ဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် ယကအဝဲဒၣ်ဟဲပာ်ဖျါထီၣ်ဘၣ်ဃးဒီးတၢ်လိၣ်တၢ်မၤစၢၤတခါနီၤ လၢသုးရ့ၣ် 103 လၢသုးက့ 6 တကပၤနီၤ အဝဲဒၣ်ကသံၣ်ဝဲၤဒ့ တၢ်တခါန့ၣ်ဒီး အသုဝဲလိၣ်ဘၣ်ဝဲဒၣ်ကသံၣ်ကသီ တၢ်ဖံးစၢၤမၤစၢၤသ့ၣ်တဖၣ်န့ၣ်လီၤ. ကသံၣ်လၢအလိၣ်ဘၣ်ဝဲဒၣ်န့ၣ်ဒီး အဝဲယမၢပုၢ်ဒ့ခွါတဂၤ အဝဲကွဲးန့ၢ်ကဒါက့ၤယၤလၢပှၤကညီကျိာ် တၢ်ကသံၣ်မံၤဒၣ်ကွဲးလၢကလီၤဝါကျိာ်ခဲလၢာ်လီၤ. အဃိသတးဘၣ်ဃးဒီးယနၢ်တပၢၢ်က့ဘၣ်နီၤ ဒ်သိးဒီးအဝဲကွဲးန့ၢ်ယၤအသိးန့ၣ်နီၤ ယကဖးပၠးဒုးသ့ၣ်ညါတံၤဖိသကိးဖိသ့ၣ်တဖၣ်န့ၣ်လီၤ. ဘၣ်တဘၣ်န့ၣ်ဒီး ပှၤလၢအကွၢ်တၢ်ဖိသ့ၣ်တဖၣ်တနီၤ အဝဲတနၢ်ကအိၣ်ဘၣ်ဖုးလၢတၢ်ဖံးစၢၤမၤစၢၤတဘျီညါအံၤန့ၣ်လီၤ. ကွဲးလီၤဝဲဒၣ်န့ၣ် တဲဝဲဒၣ်တၢ်လီၢ်လၢသုး ဒီးကမျၢၢ်လိၣ်ဘၣ်တၢ်မၤစၢၤဘၣ်ဃးကသံၣ်ကသီနီၢ်နီၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်အခိၣ်တီန့ၣ်လီၤ. ကမျၢၢ်ဒီးသုးသ့ၣ်တဖၣ်အတၢ်လိၣ်နီၤ လၢကသံၣ်ကသီတကပၤ, ကသံၣ်န့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ, တိခိၣ်တခါန့ၣ်ကိးဝဲဒၣ်ကသံၣ်အါဘျူး 3000 ဖျၢၣ် တဲဝဲဒၣ် တၢ်တခါအံၤဝံသးစူၤလီၤ. ယတနၢ်ဟူနၢ်ပှဲၤဘၣ်မံၤနီၢ်ခဲနီၢ်ခီဘၣ်, ယဆိကမိၣ်သးပှၤလၢ အကနၣ်ဝဲဒၣ် ပှၤလၢမ့ၢ်နၢ်ပၢၢ်ဘၣ်ဃးဒီးကသံၣ်ဒုး ကနၣ်ဃီၤဝဲအမံၤခါသ့ၣ်ညါဝဲဒၣ်လီၤ. ကသံၣ်အါဘျူး 3000 ဖျၢၣ်, ဝံၤဘျီန့ၣ် Metro 2000 တဲဝဲဒၣ်, ဝံၤဘျီန့ၣ် B1 1000 ဝံသးစူၤ 100 MG န့ၣ် အဖျၢၣ် 2000, ဝံၤဘျီန့ၣ် Tramadol 1000 ဖျၢၣ်, ဝံၤဘျီန့ၣ် ORS အံသၣ်အဘၢခဲလၢာ်န့ၣ် ယဲၢ်ဖၣ်, ဝံၤဘျီန့ၣ် Amoxi 4000 ဖျၢၣ်, ဆူမဲာ်ညါတခါန့ၣ် Hydrocele ဆဲး လၢဆဲးတခါ Hydrocele ဆဲး အဖျၢၣ် 30, para 6000 ဖျၢၣ် မ့ၢ် para ခါဒုးသ့ၣ်ညါနၤ, ဝံၤဘျီန့ၣ် Cloza 2000 ဖျၢၣ်, ဝံၤဘျီန့ၣ်ဒီး Zinc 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 ကသံၣ်ဟၢဖၢလူ 1000 ဖျၢၣ်, ဝံၤဘျီန့ၣ် Tramadol လၢဆဲးန့ၣ် 40 ဖျၢၣ်, ဝံၤဘျီန့ၣ် Diazepam ဆဲး 40 ဖျၢၣ်, ဝံၤဘျီန့ၣ် Omeprazole 4000 ဖျၢၣ်, ဝံၤဘျီန့ၣ် Dexa ဆဲး 20 ဖျၢၣ်, ဆူမဲာ်ညါန့ၣ် Simi ဆဲးန့ၣ် အဖျၢၣ် 10, ဝံၤဘျီန့ၣ်ဒီး ကသံၣ်ဖးဒိၣ် RL 500 cc န့ၣ် အဖျၢၣ် 10, ကသံၣ်ဖးဒိၣ် NSS 500 cc န့ၣ် အဖျၢၣ် 40, ဝံၤဘျီန့ၣ်ဒီး ကသံၣ်ထးဆဲးန့ၣ် သၢဖၣ်, ဝံၤဘျီန့ၣ် plaster န့ၣ် အကွီၤ 40, အကတၢၢ်န့ၣ်ဒီး အဝံသးစူၤ တၢ်တခါန့ၣ် ဆဲးလီၤက့ၤဝဲဒၣ်ပှၤမံၤပှၤသၣ်နီၤ, ဆဲးလီၤသရၣ်ဖိလ့ တဲဝဲဒၣ်ကကးန့ၣ်နီၤ, ဒ်သိးဒီးယသ့ၣ်ညါအဝဲမ့ၢ်ဝဲဒၣ်ကသံၣ်ဝဲၤဒ့ လၢသုးရ့ၣ် 103 သုးက့ 6 တကပၤန့ၣ်လီၤ. အဃိသတးဒီးန့ၣ်ဒီး ကသံၣ်အမံၤအသၣ်သ့ၣ်တဖၣ်အံၤန့ၣ်ဒီး ဒ်သိးဒီးလံာ်ကွဲးဃာ်ဝဲဒၣ်အသိး ခဲကီးဖဲယဖးတၢ်ခါန့ၣ်ဒီး ယကပာ်ဖျါထီၣ်လၢတၢ်ကပၤစ့ၢ်ကီးနီၤ. မ့မ့ၢ်လၢတၢ်လၢာ်ဘူၣ်လၢာ်စ့ၤန့ၣ်ဒီး သီၣ်ဘၣ်ယၤတဲဝဲဒၣ် တကလးယဲၢ်မၢဆူဖီခိၣ်နီၤ, တအါန့ၢ်ခံကလးဘၣ် လၢတၢ်ကပိာ်ကပၤသ့ၣ်တဖၣ်အံၤန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သး ပှၤလၢအသူၣ်အိၣ်သးအိၣ်နီၤ မ့ၢ်အဲၣ်ဒိးမၤစၢၤဘၣ်ဃးဒီးကသံၣ်ကသီ လၢယဖးဖျါထီၣ်သ့ၣ်တဖၣ်အံၤန့ၣ်နီၤ သုဆှၢဃီၤလၢကျိၣ်လၢစ့သ့လီၤ. ယဆိကမိၣ်သးအသုဝဲသ့ၣ်တဖၣ်န့ၣ်ဒီး ကကွၢ်လဲၤပှ့ၤက့ၤဒၣ်ဝဲနီၤ, ဘၣ်မနုၤအဃိသတးလဲၣ် အသုဝဲန့ၣ် ယဆိကမိၣ်သးလၢပှ့ၤလံာ်ပှ့ၤလီၤဝဲဒၣ်ဒုးတယာ်ဝဲဒၣ်ဘၣ်လီၤ. ကဘၣ်လဲၤပှ့ၤဖဲလဲၣ် အလုၢ်အပှ့ၤတခါဆံးအါတခါဆံးအါ, အဃိသတးဒီးန့ၣ်ဒီး ဟ့ၣ်တၢ်အဒိနီၤ တၢ်ကရၢကရိအပှၤတဂၤဂၤ အသးမ့ၢ်ဆူၣ်လၢကမၤဝဲဒၣ်တဘျီဃီခဲလၢာ် မ့ၢ်န့ၢ်ဘၣ်ဖုးမး ခံကလးဘးန့ၣ်ဒီး သ့က့လီၤ. ယဆိကမိၣ်သး ပှၤမ့ၢ်မၤစၢၤဝဲဒၣ် မ့ၢ်အိၣ်ဘၣ်ဖုးနီၤ လၢလံာ်တၢ်စံးဘျုးစံးဖှိၣ်ခီန့ၣ်ဒီး အသုဝဲသ့ၣ်တဖၣ်ကထုးထီၣ်န့ၢ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်သုးရ့ၣ် 103 ကသံၣ်ဝဲၤဒ့ ကသံၣ်ကသီသ့ၣ်တဖၣ်အတၢ်လိၣ်တၢ်ဆှါနီၤ, ခါခါအံၤန့ၣ်ဒုး ဒ်သိးဒီးပသ့ၣ်ညါအသိးလီၤ. လၢဟီၣ်ကဝီၤဖဲဖဲန့ၣ်န့ၣ်ဒုး တၢ်သီၣ်ထီၣ်သဲထီၣ်ကဒီးလံ. အဃိသတးဒီးန့ၣ် ဒ်သိးဒီးယသ့ၣ်ညါအသိးဒုး တမ့ၢ်လၢကကူစါယါဘျါဝဲဒၣ်ထဲလၢ သုးရ့ၣ် 103 အပှၤဘၣ်နီၤ, ယဆိကမိၣ်လၢ တၢ်ဟူးတၢ်ဂဲၤဆၢကတီၢ်ခဲခါအံၤန့ၣ်ဒုး တၢ်ဘၣ်ဒိဘၣ်ထံးကဲထီၣ်လၢပှၤကိးဂၤဒဲးသ့လီၤ. လၢပှၤသုးဖိသံၣ်ဖိလၢကမျၢၢ်သ့ၣ်တဖၣ် အဃိန့ၣ်ဒီး ယဆိကမိၣ်သးလၢကသံၣ်သ့ၣ်တဖၣ်န့ၣ်ဒီး ကသူဝဲဒၣ်လၢတၢ်လိၣ်တၢ်ဆှါအဖီခိၣ်န့ၣ်လီၤ. အနီၢ်ကီၢ်န့ၣ်ဒုး တဲဖဲပူၤကွံာ်န့ၣ် အသုဝဲဒိးန့ၢ်ဘၣ်တၢ်မၤစၢၤအိၣ် တဘျီခံဘျီလံက့ၤ ကသံၣ်န့ၣ်လၢကွံာ်ဝဲဒၣ်ကွ့ၢ်ကွ့ၢ်လီၤ. တဝီညါန့ၣ်ဒီး ပာ်ဖျါထီၣ်ဝဲဒၣ် လၢမ့ၢ်သ့ၣ်မၤစၢၤသကိးန့ၣ်တက့ၢ်. ကဲ ပာ်ဖျါဒုးသ့ၣ်ညါ တံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.